စံးဘျုးကစၢ်ယွၤအဘျုးဖးဒိၣ်မးလၢတနံၤညါအံၤ မ့ၢ်ဘၣ်ဒီးတၢ်ဆၢကတီၢ်ခွဲးယာ်ဘၣ် လၢပကမၤလိဒီးကစၢ်ယွၤအကလုၢ်ကထါ, ဒီးကစၢ်ယွၤန့ၣ်တ့လီၤတၢ် တ့လီၤပာ်လီၤဝဲပှၤဟီၣ်ခိၣ်ဖိ လၢလဲၤခီဖျိဝဲဒၣ်လၢဟီၣ်ခိၣ်မဲာ်ဖံးခိၣ်, ဒီးပှၤဟီၣ်ခိၣ်ဖိလဲၤခီဖျိလၢဟီၣ်ခိၣ်တစိၤဘၣ်တစိၤ တုၤလီၤလၢပစိၤ, ဒီးပမ့ၢ်ကွၢ်လၢလံာ်စီဆှံတၢ်စံၣ်စိၤတဲစိၤန့ၣ် တဲဝဲဒၣ်ဒ်အံၤ လၢ 1 မိၤၡ့န့ၣ် ဒီးတဲဝဲလၢကစၢ်ယွၤတ့လီၤမူခိၣ်ဒီးဟီၣ်ခိၣ် ဝံၤအလီၢ်ခံဒီးတ့လီၤပှၤဟီၣ်ခိၣ်ဖိ, ဒီးပာ်ဝဲလၢ ကျီဟ့ဒ့ၣ်, ဒီးဒ်သိးဒီးကပၢဝဲဒၣ် ဆၣ်ဖိကီၢ်ဖိ, ဒီးပၢဝဲဒၣ်ကျီဟ့ဒ့ၣ်, ဒီးအဝဲသ့ၣ်အိၣ်မုာ်အိၣ်ခုၣ် အိၣ်ပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤ, ဒီးအဝဲသ့ၣ်ပၢဝဲဒၣ်တၢ်မံၤလၢဆၣ်ဖိကီၢ်ဖိသ့ၣ်တဖၣ်, ဒီးကဲဝဲဒၣ်လၢအဝဲသ့ၣ်တံၤသကိးလီၤ. ဒီးဖဲန့ၣ် ကစၢ်ယွၤန့ၣ် ဟဲအိၣ်သကိးဝဲဒၣ် အဖိမုၣ်ဖိခွါထီဘိ, ဒီးဒ်သိးဒီးကအိၣ်ကဆိးဝဲလၢအကျါလီၤ. ဘၣ်ဆၣ်လၢမုၢ်ဂီၤတနံၤန့ၣ် ကစၢ်ယွၤအဒုၣ်ဒါ မုၣ်ကီၤလံၢ်တဂၤန့ၣ် အဝဲလိၣ်သးလၢဂုၢ်, ဒီးလဲၤလ့ပစီဝဲဒၣ် ပမိၢ်ဒိၣ်ပၢ်ဒိၣ်နီၢ်အုၣ်စီၤအဒါ, ဒီးတဲဝဲဒၣ် သ့ၣ်လၢသုပၢ်ကစၢ်ယွၤမၢလီၤသု လၢအီၣ်အသၣ်တဂ့ၤန့ၣ် မ့ၢ်ဧါ, အဝဲတဲဝဲဒ်န့ၣ်, ဒီး ပမိၢ်ဒိၣ်ပၢ်ဒိၣ်တဲအီၤလၢ ပပၢ်ကစၢ်ယွၤမၢလီၤဘၣ်ဒ်န့ၣ်လီၤ. ဒီးပမ့ၢ်အီၣ်န့ၣ်သံဒီးပကသံလီၤ. ဒီးမုၣ်ကီၤလံၢ်န့ၣ် အဝဲ လီန့ၢ်ဝဲဒၣ်ပမိၢ်ဒိၣ်ပၢ်ဒိၣ်လၢတဲဝဲဒၣ် သုမ့ၢ်အီၣ်န့ၣ် သုတသံဒီးတသံဘၣ်, သုကမူလီၤစိၤဒီးသုကကဲထီၣ်ဒ်ယွၤ သုပၢ်ကစၢ်အသိး. ဒီးပမိၢ်ဒိၣ်ပၢ်ဒိၣ်နီၢ်အုၣ်စီၤအဒါဝဲကနၣ်ဝဲလိၤဘၣ်အနၢ်ဒီး ပမိၢ်ဒိၣ်ပၢ်ဒိၣ်နီၢ်အုၣ်စီၤအဒါဝဲသ့ၣ် လီၤကမၣ်လၢ တၢ်လွဲန့ၣ်လီန့ၢ်အဝဲသ့ၣ်ဒီး ပမိၢ်ဒိၣ်အီၣ်ကမၣ်ဘၣ်သ့ၣ်သၣ်ဒီး ဒုးအီၣ်ဒီးအဝၤစ့ၢ်ကီး, ဒီးဖဲန့ၣ်အဝဲသ့ၣ်ကဲထီၣ်ဝဲပှၤတၢ်ဒဲးဘးဖိ. ဒီးသ့ၣ်သၣ်တဖျၢၣ်န့ၣ် ပဆိကမိၣ်လၢကအိၣ်ဒီးအစုၣ်ဘျၣ်ဖးအၢဖးသီညါ, တုၤဒၣ်လဲာ်လၢ ပမိၢ်ဒိၣ်ပၢ်ဒိၣ်အီၣ်လီၤဝံၤဒီး တၢ်စုၣ်တၢ်ဘျၣ်တဖၣ်နုာ်လီၤလၢအဝဲသ့ၣ်အပူၤဒီး ကဲထီၣ်ဝဲဒၣ် ပှၤလၢအသးန့ၣ်လီၤဖးဒီးကစၢ်ယွၤ, ကဲထီၣ်ဝဲဒၣ်ပှၤလၢအပျံၤတၢ် ပှၤလၢအအိၣ်ဒီး သူၣ်အၢသးသီလၢအဝဲသ့ၣ်ပူၤ, ဒီးတနီၣ်လၢကစၢ်ယွၤဘၣ်, ဒီးမ့ၢ်ပှၤလၢထီဒါက့ၤဒီးကစၢ်ယွၤ, ဒီးဖဲန့ၣ် မုၣ်ကီၤလံၢ်န့ၣ်ဟံးန့ၢ်တၢ်ခွဲးတၢ်ယာ်ဒီးနုာ်လီၤ ဒီးမၤဟးဂီၤတၢ်ခဲလၢာ်, ဒီးတၢ်လၢကစၢ်ယွၤဆိၣ်ဂ့ၤပာ်သ့ၣ်တဖၣ်န့ၣ် မုၣ်ကီၤလံၢ်န့ၣ် ဒုးကဲထီၣ်ဝဲလၢတၢ်အၢတၢ်သီတၢ်ဟးဂီၤအဂီၢ်ခဲလၢာ်လီၤ. ပကထံၣ်ဘၣ်လၢ ပစိၤပခ့ခါဆၢကတီၢ်ဝဲန့ၣ် ပကထံၣ်ဘၣ် ဆၣ်ဖိကီၢ်ဖိသ့ၣ်တဖၣ်, တဘျီန့ၣ် ယသ့ၣ်နီၣ်ထီၣ်က့ၤ ပှၤတဂၤတဲဝဲဒၣ် ဘၣ်မနုၤလၢကစၢ်ယွၤန့ၣ် ဘၣ်တ့လီၤဝဲဒၣ် ဆၣ်ဖိကီၢ်ဖိဒူအအၢ, ဆၣ်ဒီးတၢ်ဃံးပအိၣ် မုၢ်တံၢ်ချၢဒါဘီဂုၢ် သ့ၣ်မနုၤလဲၣ်, တၢ်သ့ၣ်တဖၣ်န့ၣ် မ့ၢ်တၢ်အၢတၢ်သီတၢ်လီၤပျံၤလီၤဖုးဒီး ဘၣ်မနုၤလၢကစၢ်ယွၤဘၣ်တ့လီၤလဲၣ်. ဒီးပမ့ၢ်က့ၤကွၢ်က့ၤန့ၣ် တၢ်သ့ၣ်တဖၣ်န့ၣ် ကစၢ်ယွၤတ့လီၤခီၣ်ထံးန့ၣ် မ့ၢ်တၢ်ဂ့ၤတၢ်ဝါတၢ်စီတၢ်ဆှံခဲလၢာ်လီၤ. ခီဖျိလၢမုၣ်ကီၤလံၢ်န့ၣ် ဟဲလ့ပစီပမိၢ်ဒိၣ်ဝံၤလီၢ်ခံဒီး ပပၢ်ဒိၣ်လီၤကမၣ်ဝံၤလီၢ်ခံန့ၣ် အဝဲဟံးန့ၢ်တၢ်ခွဲးတၢ်ယာ်ဒီး မၤဟးဂီၤဝဲဒၣ်ဟီၣ်ခိၣ်ဒီး တၢ်အၢတၢ်သီစုၣ်ပျၢ်ဒီးဆၣ်ဖိကီၢ်ဖိသ့ၣ်တဖၣ်န့ၣ် မၤဘၣ်ဝဲဒၣ်အစိကမီၤဒီး အစုၣ်ပျၢ်ဒီး ဆၣ်ဖိကီၢ်ဖိသ့ၣ်တဖၣ်န့ၣ် အၢထီၣ်သီထီၣ်ဒီး ပမ့ၢ်ကွၢ်လၢမုၢ်မဆါတနံၤညါ အီၣ်လိာ်သး အ့ၣ်လိာ်သးဒ်သိး ခ့ယုၢ်မ့ၢ်ဂ့ၤ, တမၣ်မ့ၢ်ဂ့ၤ, ဘီသိၣ်မ့ၢ်ဂ့ၤ, ထွံၣ်မံၤမ့ၢ်ဂ့ၤန့ၣ် ကွၢ်လၢ YouTube ပူၤန့ၣ် လီၤပျံၤဒိၣ်မး, အီၣ်သံသိတၢ် အ့ၣ်လိာ်သး ဒီး မၤသံမၤဝီလိာ်သးဒီး နကွၢ်န့ၣ် လီၤပျံၤလီၤဖုးလီၤသူၣ်တကဲးသးတကဲးဒိၣ်မးလီၤ. တမၣ်တဘၣ်န့ၣ် တဘိတဘိဒိ, တဘိတဘိဒိ, ခ့ယုၢ်တဘၣ်န့ၣ်အိၣ်ဒီးအဂီၢ်, နကွၢ်လၢ တၢ်ဖိတၢ်လံၤလၢပှၤပျးန့ၣ် နကွၢ်ဂ့ၤတမုာ်ဘၣ်, အီၣ်လိာ်သး အ့ၣ်လိာ်သး လူၤလိာ်သး ဒီးလီၤပျံၤလီၤဖုးဒိၣ်မး. ဒ်န့ၣ်အသိးစ့ၢ်ကီး တၢ်ဒဲးဘးဟဲနုာ်ဒီး ပှၤဟီၣ်ခိၣ်ဖိန့ၣ် အ့ၣ်လိာ်ကျါလိာ်သး, ဒီး လံာ်စီဆှံတဲဝဲလၢ အဝဲသ့ၣ်န့ၣ် တၢ်ကူၣ်ဆိကမိၣ် အိၣ်ထဲအအၢအသီလၢမုၢ်ဆါဆဲးလၢမုၢ်နၤလီၤ. အကဆိကမိၣ်ဂ့ၤတၢ်ဂ့ၤတၢ်ဝါတၢ်စီတၢ်ဆှံတကွဲးမးတအိၣ်လၢအခိၣ်နူာ်ပူၤဘၣ်, ဒီးအသးန့ၣ်ခဲဝဲကၠူလီၤ. အဃိန့ၣ် ကစၢ်ယွၤဘၣ်စံၣ်ညီၣ်လီၤစှၤအဝဲသ့ၣ်, ဒီးအဝဲသ့ၣ်န့ၣ် ကစၢ်ယွၤမ့ၢ်ပာ်မူအီၤန့ၣ် တသ့လၢၤဘၣ်, ခီဖျိကဲဝဲဒၣ်ကစၢ်ယွၤဒုၣ်ဒါ ကဲဝဲဒၣ်ပှၤတၢ်ဒဲးဘးဖိအၢအၢသီသီလံ. ဒီးပမ့ၢ်ကွၢ်လၢကစၢ်ယွၤစံၣ်ညီၣ်လၢစီၤအၤဘြၤဟၣ်အစိၤန့ၣ်, စီၤအၤဘြၤဟၣ်တဲန့ၢ်ကစၢ်ယွၤန့ၣ်, ပှၤဂ့ၤမ့ၢ်အိၣ်ဒံး 50 နက ပျဲပူၤဧါ နကသ့ၣ်ညါ, စီၤအၤဘြၣ်ဟၣ်တဲအီၤ မ့ၢ်အိၣ် 50 နံၣ် တသ့ၣ်ညါဘၣ်, 40, 40 ဝံၤ 30, 30, 20 တုၤလၢ 10, တုၤလၢယဲၢ်ဂၤမးတအိၣ်ဘၣ်အဃိန့ၣ် ကစၢ်ယွၤ ဘၣ်သ့ၣ်ညါပှၤ, ဒီး အၢဝဲသီဝဲလၢယွၤမဲာ်ညါဒ်သိးသုတဲဘၣ် ယွၤပီၢ်ယၢ်လီၤသးလၢအတ့လီၤဘၣ်ပှၤကညီလၢဟီၣ်ခိၣ်ချၢအဃိလီၤ. လၢခံဒီးကစၢ်ယွၤန့ၣ် ပာ်မူဒံးပှၤဟီၣ်ခိၣ်ဖိ ဒီးအဲၣ်ဒံးဝဲ ဒီးဒုးလဲၤ တရံးဝဲဒၣ်လၢအဝဲသ့ၣ်တၢ်အိၣ်မူအိၣ်ဂဲၤလၢကအိၣ်မူန့ၣ်လၢဟီၣ်ခိၣ်မဲာ်ဖံးခိၣ်, ဒီးကစၢ်ယွၤန့ၣ် ဘၣ်ကတဲာ်ကတီၤဝဲဒၣ် အခ့အပှၤဝံတဖၣ်, ကၠီၤလိၣ်ကၠီၤပၤသ့ၣ်တဖၣ်လၢကပၢက့ၤပှၤဟီၣ်ခိၣ်ဖိ ဒီးခံဆံနဲၣ်ကျဲဝဲ, ကစၢ်ယွၤန့ၣ် ဟဲကတိၤတၢ်ဒီးဝံသ့ၣ်တဖၣ် မ့ၢ်ကတဲဘၣ် ပှၤဂီၢ်မုၢ်သ့ၣ်တဖၣ် ကတဲဘၣ်တၢ်ဒီးပှၤဟီၣ်ခိၣ်ဖိသ့ၣ်တဖၣ်, ဒီးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မၤတၢ်ဒဲးဘးလၢကစၢ်ယွၤအမဲာ်ညါဒီးကစၢ်ယွၤန့ၣ် ဃၣ်ဒူၣ်ချၢသး, ဒီးကစၢ်ယွၤန့ၣ် ဘၣ်ပာ်တၢသး, ဒီးပထံၣ်ကစၢ်ယွၤတသ့ဘၣ် ခီဖျိတၢ်ဒဲးဘးန့ၣ် တီၣ်ဝဲလၢ ဟီၣ်ခိၣ်မဲာ်ဖံးခိၣ်အဃိ, ဒီး ကစၢ်ယွၤကတဲာ်ကတီၤဝံ, ဒီးဒုးသ့ၣ်ညါဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်လၢကဘၣ်အိၣ်မူဒ်လဲၣ်ဒ်လဲၣ်အဂ့ၢ်, ဒီးပှၤဟီၣ်ခိၣ်ဖိန့ၣ် ဒ်ကစၢ်ယွၤမၤလိာ်အသိးတဲအသိးန့ၣ် အဝဲသ့ၣ်အိၣ်မူတန့ၢ်ဘၣ် ခီဖျိတၢ်ဒဲးဘးအဃံၣ်မူး တၢ်ဒဲးဘးစုၣ်ပျၢ်န့ၣ် ထီၣ်ဝဲသ့ၣ်, ဒီးအဝဲသ့ၣ်န့ၣ် ဘၣ်လူၤသးမၤတၢ်အိၣ်မူန့ၣ် အဝဲသ့ၣ် တၢ်အၢတၢ်သီ အစုၣ်ပျၢ် စိာ်ခီအသိးလီၤ. ဒီးလၢခံန့ၣ် ကစၢ်ယွၤန့ၣ်မၤဂ့ၤတဘၣ်လၢၤဘၣ် ဒီးကစၢ်ယွၤန့ၣ်လီၤကီဒံး ပှၤဟီၣ်ခိၣ်ဖိ ဖိမုၣ်ဖိခွါသ့ၣ်တဖၣ်ဒီး လၢအဝဲသ့ၣ်အီၣ်ဘၣ်သ့ၣ်သၣ်ခါဒီး ကစၢ်ယွၤန့ၣ်ပာ်လီၤဂာ်တၢ်သိၣ်တၢ်သီ သံဒီးသုကသံန့ၣ် အဝဲသ့ၣ်န့ၣ် ကဘၣ်သံဝဲဒၣ်ဒ်သိးဒီးတၢ်သိၣ်တၢ်သီဝဲအသိး, ဒီး မ့ၢ်တသံဘၣ်ဒီး အဝဲသ့ၣ်ကကဲထီၣ်ကဒါပှၤစီပှၤဆှံ ဒ်သိးကစၢ်ယွၤဖိမုၣ်ဖိခွါအသိးတသ့ဘၣ်. ဒ်သိးအဝဲသ့ၣ်သုတဘၣ်သံတဂ့ၤန့ၣ် ကစၢ်ယွၤကတဲာ်ကတီၤဝဲဒၣ်ဖိခွါကစၢ်ယ့ၣ်ၡူးခရံာ်လၢဟဲလီၤဆူဟီၣ်ခိၣ်, ဒီးတူၢ်သံသးလၢသ့ၣ်ဖျၢၣ်ထူၣ်စုညါလိၤလၢ ပှၤဟီၣ်ခိၣ်ဖိ တၢ်ဒဲးဘးခဲလၢာ်အဂီၢ်, ဒီးလံာ်စီဆှံပာ်ဖျါပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢန့ၣ် ကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤဒီးတၢ်မူထူယိာ်လီၤ. ဒီးယိၤဟၣ်အခိၣ် 3 အဆၢဖိ 16 န့ၣ်, အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိ တုၤဟ့ၣ်လီၤကွံာ်ဖိခွါတဂၤဃီ, ဒီးဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢန့ၣ် သုတၢ်ဂီၤဒုးဒီးကန့ၢ်ဘၣ်တၢ်မူထူယိာ်လီၤ. ဒီးဖဲလံာ်ရိမ့ၤ ဆၢဒိၣ် 5 ဆၢဖိ 8 တဲဝဲဒ်အံၤ, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး, ခရံာ်ဒိးသံအသးလၢပဂီၢ်ဒီး ယွၤပာ်ဖျါထီၣ်တၢ်အဲၣ်သးကွံလၢပှၤန့ၣ်လီၤ. ဒီး ပမ့ၢ်ပှၤဟီၣ်ခိၣ်ဖိလီၤ, ဒီးပလီၤစၢၤလီၤသွဲၣ်လၢ ပှၤဟီၣ်ခိၣ်ဖိန့ၣ် အစိၤတဖၣ်အစိၤ ဒီးယံာ်တ့ၢ်မးလံ ဖဲပှၤဟီၣ်ခိၣ်ဖိသ့ၣ်တဖၣ်လီၤဖးဒီးကစၢ်ယွၤဝံၤလၢခံ, ဒီးအိၣ်မူတဂၤလၢတၢ်ထံၣ်ဒီးတဂၤလၢတၢ်လဲၤအသိးန့ၣ်, ဒီးအဝဲသ့ၣ်န့ၣ် ပလၢၢ်ဘၣ်က့ၤကစၢ်ယွၤ, ဒီးပလၢၢ်ကစၢ်ယွၤန့ၣ် အဲၣ်ဒိးဘူၣ်ထီၣ်ဘါထီၣ်ကစၢ်ယွၤ, ဘၣ်ဆၣ်န့ၣ် ဘူၣ်ထီၣ်ဘါထီၣ်ကစၢ်ယွၤနာ်က့န့ၣ် အတလိၤဆူကစၢ်ယွၤအအိၣ်ခဲလၢာ်လၢၤဘၣ်. ဒီးအသးန့ၣ်အဲၣ်ဒိးအိၣ်ဘူၣ်ထီၣ်ဘါထီၣ်ကစၢ်ယွၤ, ဘၣ်ဆၣ်ဘါထီၣ်ကစၢ်ယွၤန့ၣ် အတလိၤဆူကစၢ်ယွၤအအိၣ်ဂီၢ်ဘၣ်. ဒီးမ့ၢ်တၢ်တခါလၢယံၤဝဲဒီးကစၢ်ယွၤ, အဃိန့ၣ်ကစၢ်ယွၤဘၣ်ဒုးနဲၣ်က့ၤ အဝဲသ့ၣ်ကျဲ ခီဖျိဖိခွါကစၢ်ယ့ၣ်ၡူးခရံာ်, တုၤလၢကစၢ်ယ့ၣ်ၡူးခရံာ်ဟဲလီၤဟီၣ်ခိၣ်တဘျီဒီး ဘၣ်တဲန့ၢ်ဝဲပှၤဟီၣ်ခိၣ်ဖိ, ယဲဒၣ်ယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. ပှၤမ့တမ့ၢ်ဘၣ်လၢယၤဘၣ်န့ၣ် ပှၤတလဲၤဘၣ်ဆူမူခိၣ်ဘၣ်မုၢ်လၢပၢ်ကစၢ်ယွၤအအိၣ်နီတဂၤဘၣ်, ကစၢ်ယ့ၣ်ၡူးခရံာ်ဘၣ်အုၣ်သးဒ်န့ၣ်, ဒီး ပှၤဟီၣ်ခိၣ်ဖိသ့ၣ်တဖၣ်တခီ အနၢ်က့ၣ်ယဲ အနၢ်တီၣ်, ဒီးကစၢ်ယ့ၣ်ၡူးခရံာ်န့ၣ် ဘၣ်မၤဝဲဒၣ်တၢ်လီၤလး, ဘၣ်အုၣ်သး, ဒီးလၢလံာ်စီဆှံန့ၣ် အါတီၤဒီးပကွၢ်ဖျါဝဲဒၣ်, ဒီးပကဖးလံာ်စီဆှံတဆၢခံဆၢ, ဒီးဖဲလံာ်ယိၤဟၣ် 6 ဆၢဖိ 47 န့ၣ် တဲဝဲဒ်အံၤ, ယစံးဘၣ်တဲဘၣ်သုတီတီလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူအထူအယိာ်လီၤ. ကစၢ်ယ့ၣ်ၡူးခရံာ်ဘၣ်တဲဝဲဒၣ်, ယတတဲလံာ်တဲလီသုဘၣ်, ယတဲသုလိၤလိၤ, သုမ့ၢ်စူၢ်က့ၤနာ်က့ၤယၤန့ၣ် သုကန့ၢ်ဘၣ်က့ၤတၢ်မူထူယိာ်လၢခဲကတၢၢ် လၢတၢ်သံဘၣ်ဘၣ်ခီ လၢကစၢ်ယွၤမၤန့ၢ်လၢသုဂီၢ်လီၤ. ဒီးယဲယမ့ၢ်ပှၤလၢဟဲလီၤလၢမူခိၣ်ဒီး ယဟဲစိာ်န့ၢ်သုတၢ်မူထူယိာ်လီၤ. ကစၢ်ယ့ၣ်ၡူးခရံာ်ဘၣ်တဲန့ၣ်, ဒီးအဝဲသ့ၣ်န့ၣ် တၢ်နာ်တနၢၤလီၤအါလၢကဆၢဘၣ်. ဒီးဆူညါန့ၣ် ကစၢ်ယ့ၣ်ၡူးခရံာ်ဘၣ်တဲဒီးဖဲယိၤဟၣ် 11 ဆၢဖိ 25 န့ၣ် တဲဝဲဒ်အံၤ, ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူဝဲလီၤ. ကစၢ်ယ့ၣ်ၡူးခရံာ်တဲဝဲ လၢပမိၢ်ဒိၣ်ပၢ်ဒိၣ်န့ၣ် အုၣ်စၢၤလၢအီသံးသၣ်ဝံၤလၢအခံန့ၣ် အဝဲသ့ၣ်သံလီၤ. သးပှၢ်နီၢ်ခိသံ, နီၢ်ခိသံနာ်က့အသးသမူန့ၣ် အတဘၣ်လဲၤဆူတၢ်သံဘၣ်, တဘၣ်လဲၤဆူလရာ်ဘၣ်. ဒီးပမ့ၢ်ကွၢ်လၢလံာ်စီဆှံပူၤန့ၣ် ပ ပထံၣ်ဘၣ်ဖဲကစၢ်ယ့ၣ်ၡူးခရံာ်ကဆၢထၢၣ်သမူထီၣ်က့ၤန့ၣ် ပှၤစီဆှံတဖၣ်န့ၣ် ကဆၢထၢၣ်ထီၣ်က့ၤဖဲဖဲလီၤ. ဒီးပမ့ၢ်ကွၢ်လၢလံာ်စီဆှံတခါန့ၣ် ပှၤဟီၣ်ခိၣ်ဖိလၢကၠီၤအဒါကၠီၤတုၤလၢ ကစၢ်ယ့ၣ်ၡူးခရံာ်ဟဲလီၤန့ၣ် ပှၤလၢအသံလံတဖၣ်သးသမူန့ၣ် အိၣ်ဝဲဒၣ်လၢမုၣ်ကီၤလံၢ် တၢ်ပၢတၢ်ပြးကိးပူၤ လၢမုၣ်ကီၤလံၢ်အဃီပူၤ မုၣ်ကီၤလံၢ်ထီၣ်ပူၤ မုၣ်ကီၤလံၢ်ဒုးဘၣ်. တၢ်လၢမုၣ်ကီၤလံၢ်ထီၣ်ပူၤ မုၣ်ကီၤလံၢ်ဃီပူၤခါန့ၣ်ဒီး ပတလဲၤတထံၣ်ဘၣ်, ပတထံၣ်အီၤဘၣ်, ပနၢ်တပၢၢ်အီၤဘၣ်. ဒီးယဆိကမိၣ်တၢ်တခါလၢ ပလဲၤခီဖျိဘၣ်တဲဒံးပအိၣ်လၢကီၢ်ပယီၤခါလၢညါန့ၣ် ပှၤတဂၤဂၤလၢအမ့ၢ်ဘၣ် ကဲဝဲဒၣ် ပယီၤပီးတၢ်န့ၣ် အတၢ်အိၣ်မူန့ၣ်ဒုးဖးနးညါ, ယဆိကမိၣ်ကမ့ၢ်ဒ်န့ၣ်လီၤ. တၢ်လၢပှၤကဲပယီၤပီးတၢ်နးဒိၣ်မး, မၢနၤဝံ တၢ်ဃၢတၢ်စံးဒီး ဘၣ်တၢ်သူၣ်ဖးဖုလၢနလိၤ ဒီးဘၣ်တၢ်ပာ်ဒၢမၤလိာ် အီၣ်ဘၣ်ဘျဲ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 , နဘၣ်ပျံၤဘၣ်ဖုးတၢ်ထီဘိလီၤ. ပှၤတဂၤလၢမ့ၢ်ယီၤဘၣ်ပယီၤပီးတၢ်ဒီး မ့ၢ်စံၣ်ဖျိးမ့ၢ်န့ၣ် အဝဲသ့ၣ်သူၣ်ခုသးခုဒိၣ်မး. ဒီးဒ်န့ၣ်အသိးစ့ၢ်ကီးလီၤ. ယဆိကမိၣ်တၢ်လၢ မုၣ်ကီၤလံၢ်အဃီပူၤန့ၣ် ကနးဒ်န့ၣ်တၢ်န့ၣ်န့ၣ် ယဆိကမိၣ်, ဒီးဖဲကစၢ်ယ့ၣ်ၡူးခရံာ်ဟဲဒီးသံလၢသ့ၣ်ဖျၢၣ်ထူၣ်စုညါအလိၤဝံၤဒီး ကဆၢထၢၣ်သမူထီၣ်က့ၤန့ၣ် သးသမူတဖၣ်န့ၣ် ကဆၢထၢၣ်သမူထီၣ်က့ၤဖဲန့ၣ် လၢပာ်ဖျါဝဲ, ဒီးဝဲထူၣ်ဖျဲးဒီး ယဆိကမိၣ်ဒီးကန့ၢ်ဘၣ်တၢ်သူၣ်ခုသးခု, ဒီးဖဲန့ၣ်ပှၤလၢ အဲၣ်ယွၤပျံၤယွၤဒီးပှၤဒိၣ်ယွၤသ့ၣ်တဖၣ်န့ၣ် မူထီၣ်ဒီးက့ၤအိၣ်ဘၣ်ဒီးကစၢ်ယွၤ, ဒီးပှၤလၢ အိၣ်မူဒီးအၢသီသ့ၣ်တဖၣ်န့ၣ် အိၣ်ဒံးဝဲလၢဟီၣ်ခိၣ်မဲာ်ဖံးခိၣ် တုၤလၢကစၢ်ယ့ၣ်ၡူးခရံာ်မ့ၢ်ဟဲလၢခံဘျီတဘျီမး အဝဲသ့ၣ်တၢ်ကစံၣ်ညီၣ်ဖးန့ၣ် အဝဲသ့ၣ်ဂီၢ်, ဒီး လံာ်စီဆှံတဲဝဲလၢ မ့တမ့ၢ်လၢကစၢ်ယ့ၣ်ၡူးခရံာ်ဘၣ်ဒီး ပန့ၢ်ဘၣ်တၢ်အၢကဲၤခီက့ၤတသ့ဘၣ်. ဒီးလၢယိၤဟၣ် 11 ယွၤပူၤ 25 တဲဝဲဒ်အံၤ, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်ဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ပှၤလၢမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ဂဲၤဆၢထၢၣ်ဒီးသမူထီၣ်က့ၤဝဲလီၤ. ဒီးတဘျီန့ၣ် ပှၤတၢ်မၢဖိလဲၤစံၣ်တဲၤတဲလီၤတၢ်ဒီး ဘၣ်တူၢ်လိာ်သးဒီး ပှၤဟီၣ်ခိၣ်ဖိတနီၤ, ဒီးအဝဲသ့ၣ်န့ၣ် သံကွၢ်သံဒိးဝဲဒၣ်ဘၣ်ဃးတၢ်အုၣ်က့ၤခီၣ်က့ၤ, ဒီးဖဲလံာ်မၤတၢ် 16 ဆၢဖိ 32 န့ၣ်တဲဝဲဒ်အံၤ, 32 န့ၣ်, ဒီးအဝဲသ့ၣ်စံးဘၣ်အီၤ, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်. နကတုၤလၢတၢ်အုၣ်က့ၤခီၣ်က့ၤန့ၣ်ဒီးနပှၤဟံၣ်ဖိလီၤ. အဝဲန့ၣ်ပထံၣ်ဘၣ်ဖဲ စီၤပီလူးစီၤစံလၤထူၣ်ဖျဲးလၢဃီပူၤဝံၤလီၢ်ခံ, ဒီးပှၤဃီဒိၣ်ခိၣ်န့ၣ် သ့ၣ်ညါဝဲလၢအဝဲသ့ၣ်မ့ၢ်ပှၤလၢအုၣ်သးလၢကစၢ်ယ့ၣ်ၡူးခရံာ်အဂ့ၢ်, ဒီးကစၢ်ယွၤန့ၣ်အိၣ်ဒီးအီၤ, သ့ၣ်ညါဝဲလၢကစၢ်ယ့ၣ်ၡူးခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်နီၢ်နီၢ်လီၤဒီး အဝဲသ့ၣ်တဲဝဲ အဝဲသ့ၣ်န့ၣ်ကဘၣ်မၤန့ၣ်လဲၣ်အဃိန့ၣ်, တၢ်မၢဖိစီၤပီလူးစီၤစံလၤတဲအီၤလၢ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်. ဒီးနကတုၤလၢတၢ်အုၣ်က့ၤခီၣ်က့ၤဒီးနပှၤဟံၣ်ဖိလီၤ. ဒီးဆူညါန့ၣ်တဲဝဲဒ်အံၤ, အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးခရံာ်လၢနထးခိၣ်ဒီးနာ်လၢနသးလၢယွၤန့ၣ် ကဆၢထၢၣ်က့ၤအီၤဒီး လၢတၢ်သံန့ၣ်ဒီးနကတုၤလၢတၢ်အုၣ်က့ၤခီၣ်က့ၤနၤလီၤ. ပဝဲပှၤဟီၣ်ခိၣ်ဖိ ပလီၤစၢၤလီၤသွဲၣ်လၢ ပှၤဟီၣ်ခိၣ်ဖိဒီး ပလဲၤတၢ်ဒ်သိးပှၤဟီၣ်ခိၣ်ဖိအသိး, ဒီးတဘျီယသ့ၣ်နီၣ်ထီၣ်က့ၤ ပှၤမၤခရံာ်အိၣ်ဖျဲၣ်ဒီးပှၤပျးဝဲဒၣ် ကစၢ်ယ့ၣ်ၡူးခရံာ်အပူၤ, ဒီးတုၤဒၣ်လၢ တဆီဆီတုၤလၢအဝဲဘၣ်တၢ်ပျးထီလၢသ့ၣ်ဖျၢၣ်ထူၣ်စုညါအလိၤ, ဒီးပှၤတနီၤတသ့ၣ်ညါဘၣ်တဲဝဲလၢ ပှၤဝဲဒုးကဘၣ်မ့ၢ်ဝဲဒၣ်အတၢ်ကမၣ်ဖးဒိၣ်, တုၤဒၣ်လၢပှၤဘၣ်မၤသံအီၤရၢၢ်ရၢၢ်စၢစၢ, ဒီးလံာ်စီဆှံတဲဝဲ ခီဒုးလၢ အဝဲ စၢၤထီၣ်ကွံာ်ပတၢ်ဒဲးဘး, အဝဲပျးထီၣ်သးန့ၣ် တမ့ၢ်လၢအတၢ်ဒဲးဘးဃိဘၣ်, ပှၤဟီၣ်ခိၣ်ဖိလၢတၢ်ဒဲးဘးလၢဃၢဝဲဒိၣ်ဝဲ တုၤဒၣ်လဲာ်လၢ ဘၣ်သံဝဲလၢ သူၣ်လၢသးန့ၣ်, ပှၤဟီၣ်ခိၣ်ဖိတၢ်ဒဲးဘးန့ၣ် ကစၢ်ယ့ၣ်ၡူးခရံာ်ဝံထီၣ်ခဲလၢာ်ဒီး အဝဲလဲၤထီၣ်ပျးထီသးလၢသ့ၣ်ဖျၢၣ်ထူၣ်စုညါအလိၤန့ၣ်, ကစၢ်ယ့ၣ်ၡူးခရံာ်သံလၢသ့ၣ်ဖျၢၣ်ထူၣ်စုညါအလိၤန့ၣ် တမ့ၢ်လၢနီၢ်ကစၢ်အတၢ်ဒဲးဘးဃိ, ခီဖျိလၢပှၤဟီၣ်ခိၣ်ဖိတၢ်ဒဲးဘးဃိ အဝဲသံန့ၢ်ခဲန့ၢ်ဝဲ, ဒီးလဲလီၤဝဲသးသမူ, ဒီးအဝဲမ့ၢ်ယွၤဖိခွါအဝဲန့ၣ် တသံနီတဘျီဘၣ်, ဒီးပျးဝဲတၢ်ဒိတဲာ်ဒ်သိးအဝဲကလဲလီၤ န့ၢ်ပှၤဟီၣ်ခိၣ်ဖိသးသမူ, ဒီးအဝဲ လံာ်စီဆှံပာ်ဖျါဝဲလၢအဝဲသံခါန့ၣ် လဲၤလီၤဝဲလၢမုၣ်ကီၤလံၢ်ဃီပူၤဒီး ဟံးန့ၢ်ကွံာ်တၢ်စိတၢ်ကမီၤ ဒီးပျၢ်ထီၣ်ကွံာ်သးသမူလၢ ဘၣ်တၢ်ဒုးဃာ်လၢမုၣ်ကီၤလံၢ်အဃီပူၤသ့ၣ်တဖၣ်, ဒီးထူၣ်ဖျဲးထီၣ်က့ၤ, ဒီးသးသမူတဖၣ်န့ၣ်မူထီၣ်က့ၤလီၤ. ခီဖျိကစၢ်ယ့ၣ်ၡူးခရံာ်အဃိန့ၣ် အဝဲအုၣ်သးသးမ့ၢ်တၢ်ကဆၢထၢၣ်ဒီးတၢ်မူ, ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ဒီးအဝဲန့ၣ်မ့ၢ်ကစၢ်ယွၤမၤတၢ် လၢသုးကျဲၤတၢ်လၢပှၤဟီၣ်ခိၣ်ဖိအဂီၢ်လီၤ. ကစၢ်ယွၤတ့လီၤပှၤဟီၣ်ခိၣ်ဖိ, ဒီးပာ်ဝဲလၢကျိာ်အဲၣ်ဒိးပူၤ မ့ၢ်ပှၤစီၤပှၤဆှံပှၤတီပှၤလိၤ, ဒီးယွၤအိၣ်သကိးဒီးအီၤဒီးယွၤရ့ဒီးအီၤဒီး မ့ၢ်ဝဲဒၣ်ယွၤအဖိမုၣ်ဖိခွါလီၤ. တုၤယွၤဒုၣ်ဒါ ပှၤလံကန့ၣ် ဟဲလ့ပစီန့ၢ်အဝဲသ့ၣ်ဝံၤလီၢ်ခံဒီးကဲထီၣ်ပှၤတၢ်ဒဲးဘးဖိ, ဘၣ်လီၤဖးဒီးကစၢ်ယွၤနံၣ်အါလါအါ နံၣ်လါကထိတဖၣ်, တုၤဒၣ်လဲာ်လၢကစၢ်ယွၤဘၣ်ပလီၢ်က့ၤဖိခွါကစၢ်ယ့ၣ်ၡူးခရံာ်ဒီး ဟဲလီၤအုၣ်က့ၤခီၣ်က့ၤပှ့ၤက့ၤပှၤဟီၣ်ခိၣ်ဖိလၢတၢ်ဒဲးဘးဆူၣ်တၢ်အဂီၢ်, ဒီးပှၤလၢစူၢ်က့ၤနာ်က့ၤတၢ် ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် န့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤတၢ်မူထူယိာ်လီၤ. ဒီးပှၤခရံာ်ဖိတၢ်စူၢ်တၢ်နာ်န့ၣ် လၢဟီၣ်ခိၣ်ချၢန့ၣ် မ့ၢ်တၢ်တစိၢ်တလီၢ်လၢ ဒ်လံာ်စီဆှံတဲဝဲအသိးလီၤ. ပလဲၤခီဖျိဟီၣ်ခိၣ်ဝံၤလီၢ်ခံ လၢတၢ်သံဝၣ်ဘးခါ, တၢ်သံဝၣ်ဘးခီန့ၣ် လၢပှဲၤဒီးယွၤအဘျုးအဖှိၣ် လၢပှဲၤဒီးယွၤတၢ်ဆိၣ်ဂ့ၤ, ယွၤတ့ဝဲဒၣ်ဝ့ၢ်တဖျၢၣ်လၢပှၤစူၢ်က့ၤနာ်က့ၤတၢ်အဂီၢ်လၢ ကအိၣ်ကဆိး ကပှဲၤဒီးတၢ်သူၣ်မံသးမုာ် ပှဲၤဒီးတၢ်စီတၢ်ဆှံ ပှဲၤဒီးယွၤလၤကပီၤလီၤ. ဒီး ပအိၣ်လၢဟီၣ်ခိၣ်ချၢန့ၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲဆီၣ်သနံးပှၤအါမး, ဘၣ်ဆၣ်ကစၢ်ယ့ၣ်ၡူးခရံာ်တဲဝဲဒၣ် ဖဲယိၤဟၣ် 14 န့ၣ် တဲဝဲဒ် သူၣ်ကိၢ်သးဂီၤတဂ့ၤ, မ့မ့ၢ်စူၢ်က့ၤနာ်က့ၤယွၤဒီး စူၢ်က့ၤနာ်က့ၤယၤစ့ၢ်ကီးတက့ၢ်. တၢ်လီၢ်လၢယပၢ်ဟံၣ်ပူၤန့ၣ် အိၣ်ဝဲဒၣ်တၢ်လီၢ်အါတီၤ, ဒီးယက့ၤကတဲာ်ကတီၤန့ၢ်သု, ဒီးယကဟဲက့ၤအိၣ်က့ၤသုလီၤ. ဒီးကစၢ်ယ့ၣ်ၡူးခရံာ်အီၣ်လီၤတၢ်ဒီးပှၤ ဟီၣ်ခိၣ်ဝဲအံၤန့ၣ် ပအိၣ်ဒံးမၢ ဒီးဂ့ၤ, ဒီးတၢ်ဖံးတၢ်လၤသ့ၣ်တဖၣ်အိၣ်လၢပမဲာ်ညါမး, သနာ်က့န့ၣ် တဘျီတဘျီဒီးတၢ်ကီတၢ်ခဲဘၣ်စ့ၢ်ကီးဟီၣ်ခိၣ်, ဒီးပထံၣ်ဘၣ်လၢမုၢ်မဆါတနံၤဟီၣ်ခိၣ်န့ၣ် တၢ်ကီတၢ်ခဲဘၣ်ရၤမး, တၢ်နးတၢ်ယၤ တၢ်သံတၢ်ပှၢ် တၢ်လီၤဆီက့, ဒီးမူခိၣ်ကလံၤသီၣ်ဂီၤ ဒီးမ့ၣ်အူအီၣ်တၢ် ဒီးထံလုၢ်ဘၢတၢ်, တၢ်စုကဝဲၤသ့ၣ်တဖၣ်လၢ ဘၣ်တၢ်တ့ထီၣ်ဒီးလီၤဘီလီၤမုၢ်, ဒီးဟီၣ်ခိၣ်ဝဲန့ၣ် ဖျါလီၤဂာ်လၢ ကါဂီၤတ့ၢ်မးလီၤ. ဒီးမ့မ့ၢ်လၢပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဂီၢ်န့ၣ် တၢ်ဘၣ်ယိၣ်တအိၣ်ဘၣ်, တၢ်ဘၣ်ယိၣ်တအိၣ်လၢပဂီၢ်ဘၣ်. ဟီၣ်ခိၣ်ဝဲမ့ၢ်ဟးဂီၤဒီး ကစၢ်ယွၤကတဲာ်ကတီၤန့ၢ်ပှၤ တၢ်လီၢ်လၢအသီဂ့ၤန့ၣ်မ့ၢ်တၢ်လီၢ်ဝဲန့ၣ် ကစၢ်ယ့ၣ်ၡူးခရံာ်အီၣ်လီၤတၢ်ဒီးပှၤဒ်န့ၣ်အသိးလီၤ. ဒီးပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဖၣ်န့ၣ် အိၣ်ဒီးတၢ်မူထူယိာ် ဒီးတၢ်သူၣ်မံသးမုာ်လၢကစၢ်ယွၤအပူၤလၢခဲကၢၤတဖၣ်န့ၣ် ဒိၣ်နီၢ်မ့ၢ်အံၤတခါန့ၣ် အဝဲမ့ၢ်ပဒုးနၢ်ဟူဒီးဟ့ၣ်ဂံၢ်ဘါသးလၢတနံၤညါလီၤ. ဒီးပနာ်စ့ၢ်ကီးလၢတၢ် သိးတဆံးတက့ၢ် ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပဂီၢ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဝဲ ယွၤဖိမုၣ်ဖိခွါကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.